ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါယကဟဲပာ်ဖျါထီၣ်က့ၤနီၤ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်ဖဲမဟါန့ၣ်လီၤ. လဲၤဆိလၢပှၤတိခိၣ်တဂၤ, တၢ်တဂၤအံၤန့ၣ်နီၤ ဆှၢဃီၤဝဲဒၣ်စ့လၢ bank account ပူၤန့ၣ် 8380.91 စတၢၣ်နီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး ပကိးဝဲဒၣ်မံၤလၢနီၢ်ဟီၣ်မိၢ် နီၢ်ဟီၣ်ပၢ်, အဝဲအိၣ်လၢ New Bern, North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်လၢမၢမၤစၢၤဝဲဒၣ်နီၤ သုးခိၣ်ဒးဘီဟုသးပှ့ၤန့ၣ် 3 မၢ, ဝံၤဘျီန့ၣ်နီၤ အဝဲဒၣ်မၤစၢၤဝဲဒၣ် ဆ့ကၤဒီသဒၢအဂီၢ်န့ၣ်နီၤ 3 မၢ, တၢ်တခါအံၤန့ၣ်လၢ အဝဲဒၣ်သုးခိၣ်ထူဒိၣ်ဝါနီၤ မ့တမ့ၢ်ဘၣ်ခီန့ၣ်လၢသုးခိၣ်မူဂ့ၤတကပၤန့ၣ်လီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 2380.91 စတၢၣ်န့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ဟီၣ်မိၢ် နီၢ်ဟီၣ်ပၢ် အိၣ်ဝဲဒၣ်လၢ New Bern, North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး ဆူမဲာ်ညါတဂၤန့ၣ် အအံၤတဂၤအံၤ ဆှၢဃီၤဝဲဒၣ်စ့လၢယ bank account ပူၤစ့ၢ်ကီးခဲလၢာ် 37159 ဘး ဒီးအစတၢၣ် 50 နီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဘိရ့ ဒီးအသကိးနီၤ ပှၤသ့ၣ်တဖၣ်န့ၣ် ကဲဝဲဒၣ် scholar သးစၢ်သ့ၣ်တဖၣ်နီၤ အိၣ်ဝဲဒၣ်လၢ Nebraska န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, တဲဝဲဒၣ်လၢ မၢမၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤန့ၣ် 35000 မၢ, 35000 မၢတီတီ, ဝံၤဘျီအစ့အိၣ်တ့ၢ်က့ၤ 2059 ဘး ဒီးအစတၢၣ် 50 န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် scholar သးစၢ်တဖၣ် ဆှၢခီဖျိဝဲဒၣ်လၢ ဘိရ့ စုပူၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး ဆူမဲာ်ညါတဂၤကဒီးန့ၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 53019 ဘး ဒီး 5 စတၢၣ်, 5 စတၢၣ်ဟဲဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 53019 ဘးလီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤမံၤလၢတီနီၢ်မုၢ်ထီၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲမၤစၢၤဂ့ၢ်ဝီအူတၢ်လိၣ်န့ၣ် 43019 ဘး, 43019 ဘး, ဝံၤဘျီအစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တီနီၢ်မုၢ်ထီၣ် အိၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ 305,471 ဘး ဒီးအစတၢၣ် 70, စတၢၣ် 70 ခါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 305,471 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အဝဲ အမံၤအသၣ်အိၣ်ဝဲဒၣ်ဒ်အံၤ, Wilmington ခရံာ်တၢ်အိၣ်ဖှိၣ်မၤစၢၤဝဲဒၣ်ယဲၢ်ပီၢ်, တၢ်တခါအံၤန့ၣ်လၢ မ့ၢ်လၢ dollar စ့နီၤ. ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ် ခံကပီၤမၤစၢၤဝဲဒၣ်ခံပီၢ်, အဲၣ်ဘျုးမၤစၢၤဝဲဒၣ်တပီၢ်, ယွၤဟ့ၣ်မၤစၢၤဝဲဒၣ်တပီၢ်, ဝံၤဘျီန့ၣ် ဆှၢခီဖျိမၤစၢၤဝဲဒၣ်တပီၢ်, ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Wilmington လၢ North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲဒၣ် မၤစၢၤဝဲဒၣ်ဂ့ၢ်ဝီအူတၢ်လိၣ်န့ၣ် 320,000 တီတီ, 320,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 3471 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ် Wilmington ခရံာ်တၢ်အိၣ်ဖှိၣ် ခံကပီၤ အဲၣ်ဘျုး ယွၤဟ့ၣ် ဆှၢခီဖျိ ပှၤသ့ၣ်တဖၣ်အံၤန့ၣ် အအိၣ်ဝဲဒၣ်လၢ Wilmington, North Carolina ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့လၢ ယ bank account ပူၤ 10,543 ဘး ဒီး 44 စတၢၣ်. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် မံၤဝဲဒၣ်လၢမၢ်ပျိ ယဖးမ့ၢ်ကမၣ်ဝံသးစူၤနီၤ, အဝဲအိၣ်လၢ Austin လၢ Texas ကီၢ်အမဲရကၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤတဲဝဲဒၣ် မၢဟ့ၣ်လီၤဝဲဒၣ် သုးခိၣ်အဲၣ်စ့ဝါဒီးအပှၤန့ၣ် 75,043 ဘး, 75,043 ဘး. ဝံၤဘျီစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်ယၤလၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်မၢ်ပျိ အိၣ်လၢ Austin, Texas ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 178,300 ဘး ဒီးအစတၢ် 40, စတၢ် 40 ဂၤန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 178,300 ဘးန့ၣ်လီၤ. ပှၤလၢအမၤစၢၤတၢ်န့ၣ် အမံၤအသၣ် ကိးလီၤဝဲဒၣ်ဒ်အံၤ, နီၢ်ခုၣ်ဆၢမိၢ် အမိၢ်ဒီးအဒ့မုၣ်, အခီပညီန့ၣ် နီၢ်ခုၣ်ဆၢမိၢ်အကစၢ်, အမိၢ်ဒီးအဒ့မုၣ်ခဲလၢာ်န့ၣ်သၢဂၤ, ပှၤသၢဂၤအံၤအိၣ်ဝဲဒၣ်လၢ Rhode Island လၢ Florida ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်န့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်ဂ့ၢ်ဂီၢ်အူတၢ်လိၣ်န့ၣ် 158,300 ဘး, 158,300 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 20,000 န့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ခုၣ်ဆၢမိၢ် အမိၢ်ဒီးအဒ့မုၣ် အိၣ်ဝဲဒၣ်လၢ Rhode Island Florida သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤဆှၢဃီၤဝဲဒၣ်စ့ 320,019 ဘး, ဒီး 28 စတၢ်, 28 စတၢ်ဟးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 320,019 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဖံဖံ န့ၣ်တပီၤ, သံဟးမိၢ်န့ၣ်တပီၤ, မုၢ်အါဒါန့ၣ်ခံပီၤ, မုၢ်အါဒါန့ၣ်ဒီးခံပီၤန့ၣ်လၢ Canada အစ့, မၤစၢၤဝဲဒၣ်လၢ Canada အစ့, ဝံၤဘျီန့ၣ် နီၢ်ရိစံအဖံ ဒီးအဖိအလံၤ တပီၤ 50, August ဖီပာ် ဒီးအဖိအလံၤ 50, ဝံၤဘျီန့ၣ် KMSC အသးစၢ် မၤစၢၤဝဲဒၣ် 20, ဝံၤဘျီန့ၣ် KMSC သးပှၢ်န့ၣ် ခံပီၤ 45 ဘးန့ၣ်လီၤ. ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Paul လၢ Minnesota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်ဂ့ၢ်ဝီအူ နီၤတၢ်လိၣ်န့ၣ် 300,000, 300,000 တီတီ, ဝံၤဘျီစ့အိၣ်တ့ၢ်က့ၤ 20,019 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ်နီၤ လၢအိၣ်ဝဲဒၣ်လၢ Saint Paul နီၤ Minnesota ကီၢ်အမဲရကၤသ့ၣ်တဖၣ် တၢ်ပာ်ဖှိၣ်မၤသကိးဆှၢဃီၤဝဲဒၣ်စ့န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး နီၤ အအံၤတဂၤအံၤဆှၢဃီၤဝဲဒၣ်စ့ နီၤ လၢယစုပူၤန့ၣ် ခဲလၢာ်န့ၣ် 228,047 ဘး ဒီးအစတၢ် 50, ဆှၢနုာ်ဝဲဒၣ်လၢ bank ပူၤဒီး ယဟဲဝဲနုာ်ဝဲဒၣ်ခဲလၢာ်လီၤ. ဒီးပှၤလၢအမၤစၢၤတၢ်န့ၣ် ကိးဝဲဒၣ်လၢ မုၢ်ဂၤမုၣ်ခုၣ်ဝါမိၢ် ဒီးအပှၤဟံၣ်ဖိ, မုၢ်ဂၤမုၣ်ခုၣ်ဝါမိၢ် ဒီးပှၤဟံၣ်ဖိ အဝဲအိၣ်ဝဲလၢ Akron လၢ Ohio ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်န့ၣ် အဝဲမၢလီၤဃာ်ဝဲတဲဝဲဒၣ် မၤစၢၤဝဲဒၣ်ဂ့ၢ်ဝီအူတၢ်လိၣ်န့ၣ် 210,000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 1,847 ဘး ဒီးအစတၢ် 50 န့ၣ် အဝဲဒၣ်ဟ့ၣ်လီၤယၤလၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤမုၣ်ခုၣ်ဝါမိၢ် ဒီးပှၤဟံၣ်ဖိဃီဖိ အိၣ်လၢ Akron Ohio ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 94,017 ဘး ဒီး 57 စတၢ်, 57 စတၢ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 94,017 ဘးလီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢလၢမူ, အိၣ်ဝဲဒၣ်လၢ Charlotte လၢ North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤ မၤစၢၤဝဲဒၣ်ဂ့ၢ်ဝီအူ အတၢ်လိၣ်န့ၣ် 84,017 ဘး, 84,017 ဘး ဝံၤဘျီန့ၣ်ဒီး အဝဲဟ့ၣ်ယၤဒီးပှၤထုးစ့လဲအဂီၢ်န့ၣ် 10,000, အဝဲအံၤန့ၣ်မ့ၢ်ဝဲဒၣ် လၢမူ အိၣ်ဝဲဒၣ်လၢ Charlotte လၢ North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အဝဲဒၣ် တၢ်တဂၤအံၤဆှၢဃီၤဝဲဒၣ်စ့ 2,804,085 ဘး ဒီး 44 စတၢ်, 44 စတၢ်ဟါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 2,804,085 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဝါဂ့ၤမိၢ်ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်တၢ်လီၢ်န့ၣ်လၢ Moline လၢ Illinois ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤနီၤ မၤစၢၤဝဲဒၣ်သိၣ်ဒူလၢအဘၣ်ဒိဒီးလၢအဟ့ၣ်လီၤသးသ့ၣ်တဖၣ် 2,604,085 ဘး, 2,604,085 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 20,000 န့ၣ် အဝဲဟ့ၣ်လီၤယၤဒီးပှၤထုးစ့လဲသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဝါဂ့ၤမိၢ်ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Moline လၢ Illinois ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့2844 ဘးဒီး 44 စတၢ်, 44 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့2804 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤအဲၣ်သီသီပၢ်တပီၤ, ရှံၣ်လ့တပီၤ, ထူထူ 50, ကျိၣ်ဘီ 50, အပ့ၣ်မူတပီၤ, စီၤဘဲလ့တပီၤ, ဒါဝါတပီၤ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Louisville လၢ Kentucky ကီၢ်အမဲရကၤနီၤ. စ့သ့ၣ်တဖၣ်န့ၣ် အဝဲမၢလီၤဃာ်ယၤ မၤစၢၤဝဲဒၣ် သုးခိၣ်ဒးဘီ ဒီးအပှၤသ့ၣ်တဖၣ် 19000 မၢ, 19000 မၢ ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢ 804 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအဆှၢဃီၤစ့ခီဖျိလၢအပ့ၣ်မူ သ့ၣ်တဖၣ်အစုပူၤ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Louisville, Kentucky ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, ပှၤတဂၤအံၤဝဲဆှၢဃီၤဝဲဒၣ်စ့ 39000 မၢ တပီၢ် 33 ဘး ဒီးအစတၢ် 70, 70 ခါန့ၣ် တန့ၢ်ဘၣ်ဘၣ်နီၤ, စတၢ် 70 န့ၢ်ဘၣ်ဝဲဒၣ်စ့ 39000 မၢ တပီၢ် 33 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖုဝ့နူၣ် ဒီးဖံဝ့နူၣ် ဒီးအဖိအလံၤသ့ၣ်တဖၣ် ပာ်ဖှိၣ်သး အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် လၢ Regina ကီၢ် Canada န့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤ မၢမၤစၢၤဝဲဒၣ် ဂ့ၢ်ဂီၢ်အူအတၢ်လိၣ် သ့ၣ်တဖၣ်န့ၣ် 10000, ဝံၤဘျီန့ၣ်ဒီး သိၣ်ဒူလၢဟ့ၣ်လီၤအသးသမူန့ၣ် 10000, ဝံၤဘျီန့ၣ် ပှၤဃ့ၢ်တၢ်ဒုးသ့ၣ်တဖၣ်တၢ်အီၣ်ပှ့ၤန့ၣ် 10000, ဝံၤဘျီန့ၣ် သုးဖိလၢအဘၣ်ဒိသ့ၣ်တဖၣ် 80000, ဝံၤဘျီန့ၣ်ဒီး အဝဲစ့အိၣ်တ့ၢ်က့ၤတမၢတပီၢ် 33 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖုဝ့နူၣ် ဒီးဖံဝ့နူၣ် ဒီးအဖိအလံၤသ့ၣ်တဖၣ် အိၣ်လၢ Regina ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ 53207 ဘး ဒီး 55 စတၢ်, 55 စတၢ်ခါဒီး ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 53207 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ် Colorado Greeley Community အခီပညီကညီအတဝၢ လၢအိၣ်ဝဲဒၣ်လၢ Greeley လၢ Colorado ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်န့ၣ် အဝဲမၢလီၤဃာ်ယၤဒ်အံၤ, တိခိၣ်တခါန့ၣ် 31007 ဘးန့ၣ် မၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်, ဝံၤဘျီန့ၣ်ဒီး ဆူမဲာ်ညါ 2000 န့ၣ် မၢဟ့ၣ်လီၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်လၢကအီၣ်ပၠီၣ်ပှဲၤအဂီၢ် တဲဝဲဒၣ်, တၢ်တခါအံၤန့ၣ် တံဘီ ဒီးအသကိးသ့ၣ်တဖၣ်အတၢ်မၤစၢၤ, အခီပညီတံဘီဒီးအသကိးသ့ၣ်တဖၣ်န့ၣ်ဒီး သုးကျဲၤန့ၢ်ဝဲဒၣ် တၢ်အီၣ်ပၠီၣ်ပှဲၤတဘျီညါအံၤအဂီၢ်န့ၣ်လီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 20000 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Greeley Colorado ပှၤကညီတဝၢ ဖဲန့ၣ်သ့ၣ်တဖၣ်အတၢ်မၤစၢၤန့ၣ်လီၤ. ဒီးဆှၢခီဖျိဝဲဒၣ်လၢကၠီတရူးအစုပူၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး ဆှၢဃီၤဝဲဒၣ်စ့ 19545 ဘး ဒီး 67 စတၢ်, 67 စတၢ်ခါဒီးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 19545 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်ကညီဖိ လၢ Lethbridge အိၣ်ဝဲဒၣ်လၢ Alberta ကီၢ် Canada, စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤသိၣ်ဒူလၢအဘၣ်ဒိန့ၣ် 10000, မၤစၢၤသိၣ်ဒူလၢဟ့ၣ်လီၤသးသမူန့ၣ် 80000, ဝံၤဘျီန့ၣ်ဒီး ဟ့ၣ်ယၤဒီးပှၤထုးစ့လဲအဂီၢ်န့ၣ် တမၢယဲၢ်ပီၢ် 45 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကညီဖိလၢ Lethbridge, Alberta ကီၢ် Canada, ဆှၢခီဖျိဝဲဒၣ်လၢ Tyson မူအစုပူၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤဆှၢဃီၤဝဲဒၣ်စ့ 39702 ဘး ဒီး 47 စတၢ် လၢ bank account ပူၤ, အဝဲဒၣ်စ့ဟဲဝဲနုာ်ဝဲဒၣ်ခဲလၢာ်လီၤနီၤ. ဒီးပှၤလၢအမၤစၢၤတၢ်န့ၣ် ကိးဝဲဒၣ်ကညီဖိလၢ Ithaca လၢ New York ကီၢ်အမဲရကၤ, အဝဲတဖျၢၣ်အံၤ တနၢ်ဟူဘၣ်နီတဘျီဘၣ်, နၢ်ဟူဘၣ်ခဲခါအံၤလီၤ. ကညီဖိလၢ Ithaca, New York ကီၢ်အမဲရကၤ, စ့သ့ၣ်တဖၣ်အံၤန့ၣ်ဒီး အဝဲ အနီၢ်ကီၢ်န့ၣ် ဆှၢဃီၤဝဲဒၣ်စ့ခံဘျီ, ပာ်ဖှိၣ်န့ၣ်ဒီး ခဲလၢာ်န့ၣ် အဝဲဒၣ်န့ၢ်ဝဲဒၣ်စ့ 39702 ဘး ဒီး 47 စတၢ်. စ့သ့ၣ်တဖၣ်န့ၣ်ဒီး အဝဲ မၢလီၤဃာ်ယၤဒ်အံၤ တဲဝဲဒၣ်မၢဟ့ၣ်လီၤ မၤစၢၤဝဲဒၣ်သုးခိၣ်ဒးဘီဒီးအပှၤန့ၣ် 3850, 3850 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 825 ဘး ဒီး 47 စတၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ကညီဖိလၢ Ithaca, New York ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤဆှၢဃီၤဝဲဒၣ်စ့ 142,090 ဒီး 44 စတၢ်, 44 စတၢ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ် 142,090 လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ် ဖံဆွ့အိၣ် ဝံသးစူၤ ဖံဆွ့အိၣ် ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဝံၤဘျီန့ၣ်ဒီး စ့န့ၣ် အဝဲမၢလီၤဃာ်ဝဲဒၣ်ဒ်အံၤနီၤ, မၤစၢၤဝဲဒၣ် သုးခိၣ်နၢၤဒါန့ၣ် 60,000, ဝံၤဘျီန့ၣ်ဒီး မၤစၢၤဝဲဒၣ်သုးခိၣ်ဒးဘီတၢ်ချံတၢ်သၣ်ပှ့ၤန့ၣ် 60,000, ဝံၤဘျီန့ၣ်ဒီး ဟ့ၣ်ယၤဒီးပှၤထုးစ့လဲအဂီၢ်န့ၣ် 22,090. အဝဲအံၤမ့ၢ်ဝဲဒၣ် ဖံဆွ့အိၣ် ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါအကတၢၢ်တဂၤနီၤ အကတၢၢ်တဂၤန့ၣ် အဝဲဆှၢဃီၤဝဲဒၣ်စ့ 40,000 လၢယပုၢ် bank account ပူၤ, ပှၤလၢအမၤစၢၤတၢ်အမံၤန့ၣ် ကိးဝဲဒၣ်အမံၤလၢ အဲၣ်ဝါဆွံ ဒီးအသကိးသ့ၣ်တဖၣ် မၤတၢ်လၢဘီကီးကီၢ်ကၠီၣ်တဲၣ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ဟ့ၣ်လီၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ် 40,000 ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် အဲၣ်ဝါဆွံ ဒီးအသကိးသ့ၣ်တဖၣ် မၤတၢ်လၢဘီကီးအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်တနံၤညါအံၤ ကျိၣ်စ့ အတၢ်ပာ်ဖျါ လဲၤကဒါက့ၤလၢတၢ်ပာ်ဖှိၣ်နီၤ လၢဂ့ၢ်ဂီၢ်အူ အတၢ်လိၣ်စ့ဟဲဝဲနုာ်ဖဲမဟါတနံၤန့ၣ် ဒိးန့ၢ်ဘၣ်ကဒီးဝဲဒၣ် 105,276 ဘး, 105,276 ဘး, ပာ်ဖှိၣ်ဒီးစ့လၢပဒိးန့ၢ်ဘၣ်လၢအပူၤကွံာ်န့ၣ် လၢလံာ်ဒၢတဖျၢၣ်အပူၤန့ၣ် စ့န့ၣ်အိၣ်ဝဲဒၣ် 602,762 ဘး, ဒီးပမ့ၢ်ပာ်ဖှိၣ်ကဒါက့ၤစ့လၢပလဲၤဟ့ၣ်လီၤ ပသုးခိၣ်သုးနၢ်လၢအပူၤကွံာ်လွံၢ်ဂၤ 440,000 န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤစၢၤခဲလၢာ်လံ လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ တအါသီဘၣ်အတီၢ်ပူၤအံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်မၤစၢၤခဲလၢာ် 1,247,762 ဘးလံန့ၣ်လီၤ. တၢ်ဘျုးတၢ်ဖှိၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ စးထီၣ်လၢကိးထီၣ်တၢ်မၤစၢၤတုၤလၢခဲအံၤန့ၣ်ဒီး စ့ဟဲဝဲနုာ်တကကွဲၢ်ဘျဲၣ်တစဲးဖိလံ. အဃိသတးဒီးမ့မ့ၢ်စ့လၢ အဝဲဒၣ်ပကမၤစၢၤက့ၤ ဂ့ၢ်ဂီၢ်အူတၢ်လိၣ်လၢပသုးခိၣ်လၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ခဲခါအံၤစ့ဒုးယဲလံစ့ၢ်ကီး အိၣ်က့ၤလၢပသုးခိၣ်သ့ၣ်တဖၣ်န့ၣ် အဝဲဒၣ်ကချုးလၢပကလဲၤဟ့ၣ်လီၤအီၤန့ၣ်လီၤ. အဃိသတးဒီးမ့ၢ်လဲၤဟ့ၣ်လီၤဝံၤဘျီန့ၣ် စ့အိၣ်တ့ၢ်က့ၤဆံးအါလဲၣ်န့ၣ် ဒ်သိးဒီးယတဲညီနုၢ်အသိး ကကဲထီၣ်က့ၤဝဲဒၣ်သိၣ်ဒူလၢအသံဒီးအဘၣ်ဒိသ့ၣ်တဖၣ်အဂီၢ်န့ၣ်လီၤ. ကဲ တဂီၤညါအံၤ ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုးလီၤ.